ဘျုးဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီး သရၣ်လၢဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါလၢလၢပှဲၤပှဲၤ, ဒီးစံးဘျုးဘၣ်စ့ၢ်ကီးမၤအံၣ်အူလၢဟ့ၣ်ထီၣ်ကလုၢ်ဖိလၢအမုာ်, စံးဘျုးဘၣ်စ့ၢ်ကီးပသရၣ်လၢန့ၢ်န့ၢ်ပှၤတၢ်န့ၣ်လီၤ. မ်ယွၤဘျုးဖှိၣ်ထူထူတီတီကလီၤဘၣ်လၢသုလိၤစ့ၢ်ကီးန့ၣ်တက့ၢ်. ခဲအံၤပကနၢ်ဟူဘၣ် တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤတၢ်မၤမုာ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ဖီပလဲန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. မုၢ်နံၤဃုသီကတီၢ်ပူၤနလူၤအီၤလီၤ. ပှၤနဒုးဃုာ်ဒုးသိးပှၤအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤ, ပတဟဲကီလီၤဘၣ်. မ့မ့ၢ်တခီ ပဟဲစိာ်စ့ၢ်ကီးတၢ်မၤဘူၣ်ဖိန့ၣ်လီၤ. တၢ်မၤဘူၣ်ဖိအံၤ ကဟဲလၢကျဲအဘူးလီၤ. မ့ၢ်တကဆှီဘၣ်ဒီး ကစၢ်ကသ့အမၤကဆှီဒီး တူၢ်လိာ်ဘၣ်အီၤလၢနဘီမုၢ်တၢ်ဒိၣ်ထီၣ်လဲၤထီၣ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကီခီဒဲးန့ၣ်တက့ၢ်. လၢခရံာ်မ့ၢ်ဃ့နၤဒီးပလုၢ်ထီၣ်က့ၤတၢ်မၤဘူၣ်ဆူနအိၣ်လီၤ ပၢ်ယွၤဧၢ, အၤမ့ၣ်. ဘျုးလီၤမၢ်န့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလူးဖိလၢအမုာ်, ဒီးစံးဘျုးဘၣ်စ့ၢ်ကီးပသရၣ်သ့ၣ်တဖၣ်လၢဒိးန့ၢ်ဘၣ်တၢ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. စံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ပဒီပှၤလၢတၢ်ဘူၣ်တၢ်ဘါဒီတကတီၢ်ညါလီၤ. ပဒီပှဲၤတနီၤလၢဘူၣ်သကိးဘါသကိးတၢ် လၢ live stream သ့ၣ်တဖၣ်ဒုးဘၣ်သ့ၣ်သ့ၣ် အတၢ်ကီတၢ်ခဲကအိၣ် လၢဘၣ်ဃးဒီး ပ line connection ဒုးမၤသးတတုၤထီၣ်ထီၣ်ဘးဒီးတဂ့ၤကဲၣ်ဆိးဘၣ်အဃိဒီး ပမၤတဘၣ်ကီဘၣ်, ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤ လၢကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢတဟါညါအံၤ ဘူၣ်သကိးဘါသကိးတၢ်ကိးဂၤဒဲး စံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. ဒီးတနံၤညါအံၤ ဒီးတနွံညါအံၤန့ၣ်ဒ် ပခိၣ်ပနၢ်သ့ၣ်တဖၣ် ပာ်လီၤန့ၢ်ပှၤဒ်အမ့ၢ်ဝဲဒၣ် MIT ကၠိအမုၢ်နံၤအဃိသတးန့ၣ်ဒီး ပစံးဘျုးဘၣ် ပဝဲ သရၣ် Doctor သးမုာ် လၢဟဲဒီးဟ့ၣ်ခီဟ့ၣ်နီၤအိၣ်သကိး ပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးပဝဲယွၤအပှၤဂီၢ်မုၢ်ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး စံးဘျုးဘၣ်ပဝဲသရၣ်ဒိၣ်နီၢ်မးလီၤ. ဒီးဒ်န့ၣ်အသိး ပုၢ်ဒ့မုၣ်လၢပၢၤလီၢ်ဆ့ၣ်နီၤမ့ၢ်ဂ့ၤ ဒီးပှၤလၢမၤသကိးတၢ်ကိးဂၤဒဲး စံးဘျုးသုလၢပသးဒီတဖျၢၣ်ညါန့ၣ်လီၤ. မ့ၢ်အဂ့ၢ်ဒ်လဲၣ်, တနံၤအံၤမ့တမ့ၢ်လၢ ကစၢ်ဆိၣ်ဂ့ၤပာ်မူပှၤလၢပကမၤသကိးတၢ်အဃိဒီး တၢ်ကဲထီၣ်လိၣ်ထီၣ်အသးတသ့တန့ၢ်တၢ်နီတမံၤဘၣ်အဃိဒီး ပစံးဘျုးကစၢ်ယွၤ လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးပကမၤသကိးဘၣ်တၢ် ဒ်ကစၢ်အကလုၢ်ကထါသိၣ်လိပှၤအသိးလီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်အသိးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအီၤန့ၣ် မ့ၢ်ဒၣ် နွံလၢကဟဲ ဟါခီကျဲးစၢးကရၢအတၢ်ဘူၣ်တၢ်ဘါဒ်သိးအံၤန့ၣ် ပဟ့ၣ်က့ၤတၢ်ဆၢကတီၢ်လၢပပုၢ်သ့ၣ်တဖၣ် လၢအလဲၤမၤလိတၢ်လၢ ပှၤကညီဘျၢထံယွၤအံၤပီညါဖၠၣ်စိမိၤ, ဒီးပသ့ၣ်ညါဘၣ်လၢအကၠိပျၢ်ဝဲဒၣ်ခံနွံ, ဒီးလၢခံနွံအတီၢ်ပူၤန့ၣ် အဝဲသ့ၣ်ကဟဲက့ၤဟးဆူ အတၢ်အိၣ်တၢ်ဆိးအလီၢ်, အဃိသတးန့ၣ်ဒီး ဖဲအဝဲသ့ၣ် မ့ၢ်ဟးကသုၣ်ဘၣ်ဆၣ်သနာ်က့ဒီး မ့ၢ်ဟဲက့ၤအိၣ်ကသုၣ်ဘၣ်ဆၣ်သနာ်က့ဒီး ကအိၣ်ကသုၣ်ဝဲဒၣ်လၢကစၢ်ယွၤအဂၢၢ်ပူၤလီၤ. အဃိဒီး ဟါခီကျဲးစၢးကရၢ နွံလၢကဟဲန့ၣ် ကအိၣ်ဝဲဒၣ်လၢပပုၢ် လၢမၤလိတၢ်လၢပှၤကညီဘျၢထံယွၤအံၤပီညါဖၠၣ်စိမိၤသ့ၣ်တဖၣ်အစုပူၤန့ၣ်လီၤ. ဒီးပှၤလၢကတီခိၣ်ရိၣ်မဲဒၣ်ဒုးကမ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ် Veronica ပပုၢ်ဒ့မုၣ်သရၣ်မုၣ်လါသလ့ၤစ့ အဝဲဒၣ်ကတီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်တၢ်ဘါ လၢတၢ်တီခိၣ်ရိၣ်မဲပူၤန့ၣ်လီၤ. မ့မ့ၢ်လၢပၢ်သ့ၣ်တဖၣ်အဂီၢ် တၢ်မၤလိကစၢ်အကလုၢ်ကထါဒုန့ၣ် တဟါညါအံၤကမ့ၢ်ဝဲဒၣ်လၢ ပတံၤ ၡိၣ်ဘိၣ်စ့ၣ်အဟံၣ် ကွဲမုာ်ဘၣ် ပၢ်ကိးဂၤဒဲး စးထီၣ်လၢပၢ်သးပှၢ်ကတၢၢ် တုၤလီၤလၢပၢ်သးစၢ်ခဲလၢာ် ပကလဲၤသကိးဃူဃူဖိးဖိးလၢတၢ်မၤလိကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. ဒ်န့ၣ်အသိး မုၢ်ခံနံၤဟါခီ 6 နၣ်ရံၣ်ကိးနွံဒဲး မုၢ်ခံနံၤဟါခီ 6 နၣ်ရံၣ်န့ၣ် ပအိၣ်ဒီးတၢ်မၤလိသကိးကစၢ်အကလုၢ်ကထါ လၢသရိာ်စိမိၤအံၤအပူၤလီၤ. မုၢ်ယဲၢ်နံၤဟါခီ မုၢ်ဃုနံၤဟါခီ 6 နၣ်ရံၣ်စ့ၢ်ကီးန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပသုးကျဲၤကၠီတၢ်သူၣ်ဝံၣ်သးဆၢန့ၣ်လီၤ. ဒီးပကွဲမုာ်ဘၣ် သူၣ်ဘီၣ်သးစၢ်ခဲလၢာ်လီၤ. ဒီးပှၤလၢအသးဆူၣ် လၢအဲၣ်ဒိးသးဝံၣ်စံးထီၣ်ပတြၢၤကစၢ်ယွၤ လၢခွါယဲၢ်အကတီၢ်မ့ၢ်ဂ့ၤ, လၢအတၢ်ဒ့အဆၢကတီၢ်မ့ၢ်ဂ့ၤန့ၣ်ဒီး ပကွဲမုာ်သုကိးဂၤဒဲး လၢသုဟဲသးဝံၣ်သ့စ့ၢ်ကီးန့ၣ်လီၤ. ဒီးမ့မ့ၢ်လၢတၢ်ထုကဖၣ်အဂ့ၢ်ဒုန့ၣ် ပသ့ၣ်နီၣ်ဘါထုကဖၣ် လၢဂ့ၢ်ဝီအူတၢ်အိၣ်သး ဒ်အမ့ၢ်ထံဒိၣ်နိယွၤ ဒီပုၢ်ဝဲၢ်သ့ၣ်တဖၣ်လၢ ဘၣ်လဲၤခီဖျိကွၢ်ဆၢၣ်မဲာ်ထံဒိၣ်နိယွၤ ဒီးကစၢ်အဘျုးအဖှိၣ်လီၤ. ထံဒုးက့ၤလီၤမနဲညါလံ. အဃိဒီး ပစံးဘျုးကစၢ်ယွၤလၢကစၢ်မၤတၢ်လီၤလိၢ်လီၤလးအဃိန့ၣ်လီၤ. ဒီးတဟါညါအံၤဒုး ပဃ့သကွံာ်ညါဆိပာ်လၢပဝဲၢ် သရၣ်ဖီထူလူ အဝဲဘါထုကဖၣ်ဆၢဂ့ၤဆၢဝါက့ၤ သူၣ်ဘီၣ်သးစၢ်သ့ၣ်တဖၣ်, ဒီးတၢ်ထုကဖၣ်အဂ့ၢ်လီၤဆီလၢပှၤလၢဘၣ်ကွၢ်ဆၢၣ်မဲာ်ထံဒိၣ်နိယွၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးအခဲအံၤန့ၣ်ကမ့ၢ်ဝဲဒၣ်လၢသးစၢ်ကိးဂၤဒဲးအဂီၢ်လီၤ. ပဝဲကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢပကဟဲထီၣ်လၢတၢ်မဲာ်ညါအံၤ, ဒီးပကသးဝံၣ်ပမီထိၣ်တၢ်သးဝံၣ်လၢအမ့ၢ်ဝဲဒၣ် ဒိၣ်ထီၣ်, ဒိၣ်ထီၣ်, မ့ၢ်ဝံၤဒီးပကဟ့ၣ်က့ၤတၢ်ဆၢကတီၢ် လၢပသရၣ် ဒိၣ်အစုပူၤန့ၣ်လီၤ. သရၣ်ဒိးဟံးတၢ်ဆၢကတီၢ်မ့ၢ်ဝံၤဒီး ပဝဲသရၣ်ဝဲဒၣ်ကဘါထုကဖၣ် ဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်အီၤဒီး သရၣ်ဒိးကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤ ပထံၣ်ဃီဒီးတၢ်ဆၢကတီၢ်တခါ လၢအမ့ၢ်ဝဲဒၣ် ဟဲဒီးဟံးန့ၢ်ကစၢ်ယွၤကလုၢ်ကထါက့ၤ ဒီးက့ၤဆူတၢ်ဆိၣ်ဂ့ၤဆိၣ်ဝါလီၤ. ဒီးပအဲၣ်ဒိးဃ့ကညးဘၣ်ပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ် တၢ်ပှၤမၤပှၤကဒံကဒါဒီးပဝဲနာ်က့ ပကဒံကဒါလၢာ်ဆီလီၤ. မၤကမုာ်ဃုနံၤထံးန့ၣ် ပဘါထုကဖၣ်တနွံအံၤကမ့ၢ် MIT Day ဘၣ်ဆၣ် MIT ခိၣ်နၢ်လၢတဲဝဲဒၣ် ဟဲတသ့ဘၣ် အဃိသတးန့ၣ် သုးန့ၢ်ကွၢ်လၢလီၢ်ခံတနွံ ဒီးအဝဲပမၤက့ၤလၢတနံၤအံၤကီၢ်ဆီထံးခးတၢ်အမုၢ်နံၤ အဃိပတၢ်တနံၤအံၤကဲထီၣ်ခံဘျီဒီး ပတတူၢ်လိာ် နာ်က့ပသးခုတခါ ပနၢ်ဘၣ် pre MIT Day လၢခီဖျိလၢ MIT ကၠိဖိသ့ၣ်တဖၣ်လီၤ. ဂ့ၤဒ်လဲၣ်မုၢ်ဆါဂ့ၤတနံၤအံၤန့ၣ် ပဂဲၤကူၣ်ကံကဲးလၢခးတၢ်အမုၢ်နံၤ ဒီးတနံၤအံၤကဲထီၣ် MIT Day ဘျီ ဝဲနာ်က့လီၤ ယတဲသရၣ်သးပတၢ်န့ၣ် information လၢသးမုၢ်ဃုနံၤမုၢ်ဆါခီမး တဲပဟဲတသ့လၢထံဒိၣ်ခိၣ်ယွၤအဃိဘျီန့ၣ် တဲသုဆ့န့ၢ်ပှၤလၢလီၢ်ခံတနွံသ့ဧါဘျီန့ၣ် ပဝဲနာ်က့လီၤ အဆ့က့ၤန့ၣ်သ့မးအိၣ် ပက့ၤရွှေ့က့ၤလီၢ်ခံတနွံတၢ်ဆူပတမၤတနွံ အဃိန့ၣ် ဒ်လဲၣ်ဒ်လဲၣ် ပစံးဘျုးက့ၤကစၢ်ယွၤလၢပအိၣ်ဒီး MIT ကၠိဖိသ့ၣ်တဖၣ်လၢတနံၤအံၤပနၢ်ဟူဘၣ် pre MIT Day တၢ်ကစီၣ်အဃိန့ၣ် မ့ၢ်စ့ၢ်ကီးတၢ်လီၤဆီတခါ ဒီးလီၤဆီဒိၣ်မး တနံၤညါအံၤပလၢအိၣ်လွံၢ်ခါ ပဆူၣ်တန့ၢ်နီတခါ ပမၤဒၣ် MPT ဒီးတန့ၢ် Telenor ဒီးတန့ၢ် လၢခံ ဖါတံၣ်ဖုၣ်ဃီၣ် online ဒီးတန့ၢ် တန့ၢ်လၢနီတခါဘျီန့ၣ် လၢခံဒီးအိၣ်ဒၣ် ပဘၣ်က့ၤတဲဒၣ်လၢပနီၢ်ကစၢ်လီၤ. အဃိသတးန့ၣ် တဟါညါအံၤ ဒ်သိးကမ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါတခါအဂီၢ်န့ၣ် တဟါညါအံၤ တၢ်ကစီၣ်လၢပနၢ်ဟူအီၤသ့ၣ်တဖၣ် ပဝဲသ့ၣ်တဖၣ် ဒ်သိးပတိၢ်န့ၢ်အီၤ သုတမ့ၢ်ဟဲခီလီက့ၤခီလီတဂ့ၤန့ၣ် ပအိၣ်စ့ၢ်ကီးဒီး ပဝဲသ့ၣ်တဖၣ်လၢမ့ၢ်ဒၣ်သူၣ်စၢ်သးဘီၣ်လၢဟဲဒီးဘူၣ်သကိးဘါသကိးယွၤကိးဒ်နီၢ်ဂၤဒဲး ကမ့ၢ်ပှၤလၢအတိၢ်နီၣ်က့ၤတၢ်အဂီၢ်န့ၣ် ဟးဒီးဆၢကတီၢ်နၣ်ရံၣ်တဟါညါပဒီပုၢ်ဝဲၢ် ပပုၢ်လီၤ. မ့ၢ်ဝဲဒၣ်ပတံၤသကိးစ့ၢ်ကီး သရၣ် Doctor သးမုာ် တၢ်ဟ့ၣ်ခီဟ့ၣ်နီၤန့ၣ် ပကွဲမုာ်ဘၣ်သူၣ်စၢ်သးဘီၣ်ကျါန့ၣ် လွံၢ်ဂၤကွၢ် လွံၢ်ဂၤလီၤ. လၢအဖီခိၣ်ခံဂၤ အဖီခိၣ်အပျၢ်ခံဂၤ ယကွၢ်သးစၢ်တနီၤနီၤ သးပှၢ်တနီၤနီၤ သးစၢ်စၢ်ဖိလီၤနီၤ. ဒီးဝဲတဲသးစၢ်စၢ်ဝဲထီၣ်တဲ ပှၤတနီၤနီၤ ယကွၢ်ပှၤသးပှၢ်တနီၤနီၤဂၤအသးစၢ်န့ၣ်ဧါဒ် ဂၤတမ့ၢ်ဒံးဘၣ်ဟံၣ်အိၣ်ဟံၣ်ဃီဂၤယၤသးစၢ်အဃိသတးန့ၣ် အဃိန့ၣ် တနံၤညါအံၤန့ၣ် ပကွဲမုာ်ဘၣ်ပဖိခံဂၤ ဒီးပဒ့ကတၢ်ကကွံကမၤန့ၢ်ပှၤမၤအံၤခံဖျၢၣ် တ တနံၤအံၤတၢ်ကစီၣ်လၢပနၢ်ဟူအီၤန့ၣ် တၢ်လၢအတိၢ်န့ၢ် ဒီးတၢ်လၢပကဲထီၣ်တၢ်ဆိၣ်ဂ့ၤဆိၣ်ဝါ ဒီးကဲထီၣ်စ့ၢ်ကီးတၢ်လၢပကပလီၢ်ပသး ကဲထီၣ်စ့ၢ်ကီးတၢ်လၢပကအိၣ်မူထွဲန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် ပကွဲမုာ်ဘၣ်လၢဖီခိၣ် ဒီပုၢ်ဝဲၢ်ခံဂၤ သးစၢ်စိၤသၢသၢလၢ်လၢ်လီၤ. ဝံသးစူၤဟဲထီၣ်လၢတၢ်မဲာ်ညါ ဒီးဒ်န့ၣ်အသိး ပသးစၢ်လၢအိၣ်လၢတၢ်ပျၢ်သ့ၣ်တဖၣ်စ့ၢ်ကီး ပကွဲမုာ်ဘၣ်အီၤ ကဲထီၣ်ဝဲဒၣ်ခံဂၤ. တနံၤညါအံၤ မ့ၢ်ဒီကထြၢထီၣ်သးနာ်က့တလိၣ်ဘၣ်. အရေးကြီးလၢအနုာ်လၢသုပူၤလၢတၢ်ဂ့ၢ်မနုၤလဲၣ် ဒ်သိးသုတဟဲခီလီက့ၤခီလီတဂ့ၤအဂီၢ်န့ၣ် မ့ၢ်ဝဲဒၣ်ပအိၣ်ဒုးအိၣ်ထီၣ်တၢ်ရဲၣ်တၢ်ကျဲၤတခါန့ၣ်လီၤ. အဃိန့ၣ် ကဲ, လိတဂၤဒံးကွၢ်. ဒ်န့ၣ် တမ့ၢ်ဒၣ်သးခွါထဲလၢပှၤလၢမၤပိာ်မုၣ်တဂၤပိာ်ခွါတဂၤ ပိာ်မုၣ်တဂၤပိာ်ခွါတဂၤ အဝဲ အအံၤ first time လီၤနီၤ. နတစံးဆၢဖိနီတဘျီဒံးဘၣ်. ပဘၣ်မ့ၢ်ဒ်ခဲပဒဲစံးဘၣ်စ့ၢ် အဂၤဒ်န့ၣ် ကဲ ရွှေ့ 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 ကဲ တဟါညါအံၤ တဟါညါအံၤန့ၣ် ပအိၣ်ဒီးပတံၤသကိးသရၣ် Doctor သးမုာ် အဝဲသ့ၣ်တဖၣ် အဝဲဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးတဟါညါအံၤန့ၣ် ဖိမုၣ်ဖိခွါလၢကစံးဆၢတၢ် တဟါညါအံၤန့ၣ် ပကဦးစားပေးဆိလၢပှၤအသီန့ၣ်လီၤ. နတဲပျးပှၤနမံၤစ့ၢ်ကီး နမံၤ, ဘၣ်တဲလၢကလီၤဝါကျိာ် ပယီၤကျိာ်လဲၣ်, နမံၤ စီၤဟဲတဝါ အဘံစက့ၤကစီဒီးဟဲ တၢ်မ့ၢ်တအံၤနၢ်တဘၣ်တဲလဲၣ်, စီၤသီဝါ, အဲၣ်သီဝါ, အဲၣ်သီဝါ, ကဲ တဟါညါန့ၣ် ပဒ့ခွါအဲၣ်သီဝါ တဟါညါန့ၣ် ဘါယွၤ ပနာ်လၢတၢ်ကစီၣ်ခဲလၢာ်ဒုန့ၣ် နကနၢ်ဟူထွဲလီၤ. အဃိန့ၣ် တဟါညါအံၤ နဲဒ်ပကသုးဘၣ်ဒီးနၤ အဆိကတၢၢ်ဖိမးလၢအညီကတၢၢ်လၢအခိၣ်တီကတၢၢ်တခါလီၤ. တဟါညါအံၤ လံာ်စီဆှံအဆၢ လၢသရၣ်ဟ့ၣ်ခီဟ့ၣ်နီၤန့ၣ် မ့ၢ်လံာ်စီဆှံအဆၢမတၤလဲၣ်န့ၣ် နတိၢ်နီၣ်ဧါ. လံာ်စီဆှံအဆၢမံၤအါဒ်ပတတဲကီးဘၣ်အိၣ်ဒၣ်တဆၢဖိလီၤ. တန့ၢ်တဝါဒံးဘၣ်. ကမ့ၢ်ဒၣ်ပကခီမီကိး နဲနၤအဃိန့ၣ် မ့ၢ်ပှၤအသီလၢဟဲစံးဆၢအဃိန့ၣ် ပကဟ့ၣ်နၤ chance သရၣ်အတၢ်ဟ့ၣ်ခီဟ့ၣ်နီၤ တဟါညါအံၤ တၢ်အဂ့ၢ်အခိၣ်သ့ၣ် ဒီးတၢ်လၢကဲထီၣ်တၢ်မၤလိလၢနတၢ်အိၣ်မူပူၤလၢနကစိာ်ထွဲအီၤဆူညါ ဒီးကဲထီၣ်တၢ်ပလီၢ်သးန့ၣ်တၢ်မနုၤလဲၣ်. The whole message နနာ်ပယကျိာ်ဧါ. ကိးညါဒ်မ့ၢ်ယကဘၣ်မၤက့ၤတၢ်မနုၤကျိာ်လၢ အိၣ်ဒီးတယံာ်ဒီး စီၤတဟါညါအံၤသရၣ်အတၢ်ကစီၣ်လၢ အ touch အဘၣ်ဝဲဒၣ်နသး လၢကဲထီၣ်ဝဲဒၣ်တၢ်အိၣ်မူလၢနကအိၣ်မူဆူညါ တၢ်ဂ့ၢ်ဖိတဘီ တဲအီၤတဘၣ်ကွၢ်အံၤမ့ၢ်တဲစၢ်အီၤ ပဘၣ်အိၣ်လၢဟံၣ်ဖိဃီဖိ, ပဘၣ်အိၣ်ဒီးဟံၣ်ဖိဃီဖိ, ဒီးပဟံၣ်ဖိဃီတအိၣ်ဒီးဖိခွါသ့ဖျၢၣ်လဲၣ်နတၢ် ပဘၣ်အိၣ်ဒီးဟံၣ်ဖိဃီဖိန့ၣ်ဒီး meaning ဒ်တတုၤဒံးဘၣ် ကတဲ, ပဘၣ်အိၣ်ဒီးဟံၣ်ဖိဃီဖိ အတၢ်ဘူၣ်တၢ်ဘါ, ဟံၣ်ဖိဃီဖိအတၢ်ဘူၣ်တၢ်ဘါ, တၢ်ဘူၣ်တၢ်ဘါ, မ့ၢ်မ့ၢ်ပှၤနာ်က့လၢယဆိကမိၣ် ထါကဲဖိကလိၣ်တစဲးသရၣ်သးမ့ၢ်အယွဲၢ်ဆဲးဒီး ဟံၣ်ဖိဃီဖိတၢ်ဘူၣ်တၢ်ဘါ ဒီးဟံၣ်ဖိဃီ, စီၤယနၢ်ပၢၢ် ပနၢ်ပၢၢ်အဝဲတဲဒၣ်, အဝဲအဲၣ်ဒိး meaning ဝဲတၢ်မနုၤလဲၣ်န့ၣ် ပနၢ်ပၢၢ်ကွၢ်တဲနီၤ. ဒီးဒ်သိးမိၢ်ပၢ်လၢပျၢၤသ့ၣ်တဖၣ်န့ၣ် အဝဲသ့ၣ်ကိးဖိကိးလံၤဒီးဘူၣ်ယွၤဘါယွၤအသိးက့ မိၢ်ပၢ်ဖိလံၤသ့ၣ်တဖၣ် တမ့ၢ်ပှၤလၢအဲၣ်ထူဘူၣ်ယွၤလၢၤဘၣ်အဃိန့ၣ် ပဘၣ်အိၣ်ဒီးဟံၣ်ဖိဃီဖိတၢ်ဘူၣ်တၢ်ဘါ စီၤလိၤကစီဒီး ကသရၣ်သးမုာ် အဆုံးအဖြတ်လီၤ. ကဲ, လိၤမ့ၢ်လိၤနဲၣ်ပစံးဒၣ်, ကဲ မၤလၢအနီၣ်ထီထီဂၤ, အဝဲနီၣ်ထီတလၢပူၤဆီတံၢ်သီဖဲန့ၣ်, အဃိအဝဲဒၣ်ဘၣ်သံကွၢ်ဖးထီ, ကဲ ဖိမုၣ်လံာ်စီဆှံအဆၢ လၢတဟါညါအံၤပသရၣ်ဃုထၢဝဲဒၣ်, နရူမံဘၣ်ရူဃုာ်ဒီးဝံၤလီၤ. 1 မိၤၡ့အဆၢဒိၣ် 6 အဆၢဖိ 9 အအံၤမ့ၢ်စီၤနိအၤစဲးအသွဲၣ်, ဒီးစီၤနိအၤမ့ၢ်ပှၤတီလိၤ, ဒီးပှၤလၢအပှဲၤလၢပှၤတစိာ်ဒၣ်အီၤအကျါ, ဒီးစီၤနိအၤလဲၤတၢ်ဒီးယွၤ. ဒဲမနုၤဘၣ်, နာ်က့တကတဲာ် တၢ်လၢယသးလီတဟဲတဝးဒံးဘၣ်. လၢစီၤနိအၤအစိၤဒ်မ့ၢ်စီၤနိအၤကစီဒီ, နာ်က့တနံၤညါအံၤ ပသရၣ်တဲဝဲဒၣ်, ဖျါလၢနထံၣ်ဘၣ်ဝဲဒၣ်, မဆါတနံၤစီၤနိအၤအိၣ်ကစီဒီ, လၢထံဒိၣ်ခိၣ်ယွၤအဃိ, တၢ်လၢနနၢ်ဟူသရၣ်တဲဝဲဒၣ်, မ့မ့ၢ်စီၤနိအၤအဆၢ 7 ဒ်စီၤနိအၤဒုးမ့ၢ်န့ၣ် ပှၤလၢအဒိကနၣ်ကစၢ်ယွၤလဲၤတၢ် ဒီးမ့ၢ်ပှၤလၢအလဲၤတၢ်ဒီးယွၤမ့ၢ်, ဘၣ်ဆၣ် တၢ်လၢပသးလီၤခံ နတအဲၣ်ဒိးကဲထီၣ်နီၢ်နိအၤ လိၣ်ဝဲဒၣ်စီၤနိအၤလၢခံခါ စိၤဆၢကတီၢ်လၢသူၣ်စၢ်သးဘီၣ်သ့ၣ်တဖၣ် လၢကဘှီထီၣ်သကိးဝဲဒၣ် တၢ်အုၣ်က့ၤခီၣ်က့ၤကဘှီစ့ၢ်ကီးလီၤ. ပသးခုကဲ မၤလၢစီၤအီန့ၣ်လၢပှဲၤ, မ့မ့ၢ်ပဒ့မ့ၢ်မၤန့ၣ် အဝဲဒၣ်ဖျဲးအဃိပာ်လၢလီၢ်ခံကတၢၢ်, ကဲ ပဒ့ကွၢ်အီန့ၣ်တဟါညါအံၤန့ၣ် သရၣ်တၢ်ဟ့ၣ်ခီဟ့ၣ်နီၤကျါ တၢ်လၢနတိၢ်န့ၢ်အီၤဒီးတၢ်လၢနသးပ့ၤနီၣ်တသ့, လၢနတၢ်အိၣ်မူတခါခါလၢနကစိာ်ထွဲအီၤ သရၣ်မၤလံာ်စီဆှံန့ၣ် ခံယူၤ, ခံယူၤလံာ်စီဆှံ, ခံယူၤတယူၤမ့ၢ်ဝဲဒၣ် 1 မိၤၡ့အဆၢဒိၣ် 7 အဆၢဖိ 1, ဒီးယွၤစံးဘၣ်စီၤနိအၤ, ဟဲနုာ်နဲ ဒီးနပှၤဟံၣ်ဖိဃီဖိ, ဒီးနပှၤဟံၣ်ဖိခဲလၢာ်ဆူကဘီပူၤန့ၣ်တက့ၢ်. အဂ့ၢ်ဒ်အံၤ, နဲဒၣ်အံၤ ယထံၣ်န့ၢ်နၤလၢပှၤတီအလိၤလၢယမဲာ်ညါ လၢပှၤတစိၤအံၤအကျါလီၤ. ဆိဒီးန့ၣ် တဟါညါလံာ်စီဆှံခံဆၢတဆၢဒ်န့ၣ် တၢ်ဒ်တဟါညါဒ် expect လီၤ. ဆိဒီးတဟါညါတၢ်လၢအ touch ဘၣ်နသးလၢတၢ်ဂ့ၢ်ပူၤအီၤန့ၣ် လၢတၢ်ကစီၣ်ပူၤ, တၢ်ကစီၣ်ဒ် ပှၤအိၣ်မူဒ်သိး စီၤနိအၤတၢ်အိၣ်မူ အဝဲန့ၣ် လဲၤတၢ်ဒီးယွၤနာ်ယွၤ, လဲၤတၢ်ဒီးယွၤနာ်ယွၤ, ဒ်လဲၣ်ဒ်လဲၣ် မ့ၢ်န့ၢ်ထံတဆိဘၣ်န့ၣ်လီၤ. ကဲ, ပတဲလီၤ ပဒ့မ့ၢ်မၤတဂၤလီၤ, အဝဲဖိဒိၣ်မုၣ်, ကဲ, လံာ်စီဆှံဆၢလၢလၢာ်လံ အဃိသတးလၢတဟါညါတၢ်ကစီၣ်အပူၤန့ၣ် တၢ်လၢနအဲၣ်ဒိးတဲ လၢတဟါညါသရၣ်တၢ်ကစီၣ်ဒီတခါအပူၤန့ၣ် တၢ်လၢအနုာ်လီၤလၢနပူၤဒီးတၢ်လၢအဘၣ်နသး ဒီးတၢ်လၢနကစိာ်မူစိာ်ထွဲအီၤတၢ်ဂ့ၢ်အိၣ်တမံၤမံၤလၢနအဲၣ်ဒိးတဲ ခဲလၢာ်လီၤ. တခါခါ စီၤနိအၤမ့ၢ်ပှၤတီအလိၤ, ဘၣ်အဝဲဟ့ၣ်တၢ်ကစီၣ်န့ၣ် ယမၤနီၣ်ဘၣ်လၢ အဝဲတမ့ၢ်ဘၣ်သရၣ်, အတဲဒၣ်ဒီး စီၤနိအၤဒီးပှၤဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်ပှၤလၢအပာ်ဒိၣ်ယွၤလၢတၢ်ခဲလၢာ်အပူၤ, ဖဲလၢထံလုၢ်ဘၢတၢ်ဝံၤအဆၢကတီၢ်န့ၣ် အဝဲသ့ၣ်တဖၣ်မၤတၢ်လုၢ်ဒီးစံးဘျုးက့ၤကစၢ်ယွၤ. မ့ၢ်, အဃိန့ၣ် အခဲအံၤနကနၣ် ပဝဲသ့ၣ်တဖၣ် လၢတၢ်ဂ့ၢ်အဃိန့ၣ် နမ့ၢ်သူၣ်စၢ်သးဘီၣ်တၢ်အဃိ နပာ်လီၤနသးလၢနကအိၣ်ဆၢကတီၢ်တၢ်အိၣ်သးက့ နကမ့ၢ်ပှၤလၢ အအိၣ်ကတဲာ်ကတီၤသးဒ်လဲၣ်. ဖဲပှၤလိၣ်ဘၣ်ပတၢ်မၤစၢၤ ပကမၤစၢၤဖဲအသ့ မ့ၢ်, ဒ်တဘၣ်နံၤသ့ၣ် နတဲတဲနက့ၤဒ်လီၤ. ဒ်လဲၣ်, စံးဘျုးကစၢ်ယွၤဒိၣ်မးလီၤ. ပဒီးသူၣ်စၢ်သးဘီၣ်သ့ၣ်တဖၣ် ယကနၣ်ယဆိကမိၣ် မ့တမ့ၢ်လီၤလၢပက့ၤ remind က့ၤ မ့တမ့ၢ်လၢပက့ၤဒိကိၢ်ထီၣ်က့ၤအီၤန့ၣ် အဝဲတၢ်ကစီၣ်ကလဲၤဒၣ် ကဖီကဖီဒီး ကဟးမၤဒၣ် ကဟးမၤကွံာ်ဒၣ်ကဖီကဖီလီၤ. ဘၣ်ဆၣ်ခီဖျိလၢသူၣ်စၢ်သးဘီၣ်သ့ၣ်တဖၣ် remind က့ၤပှၤ ဒီးတၢ်လၢအနုာ်လီၤလၢအဝဲသ့ၣ်တဖၣ်လံာ်စီဆှံဆၢမ့ၢ်ဂ့ၤ, ဒီးတၢ်ဂ့ၢ်တၢ်ကျိၤလၢတဟါညါပနၢ်ဟူအီၤသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ် ပသးခု ဒီးပနာ်စ့ၢ်ကီးလၢ ပဒီပုၢ်ဝဲၢ်ခွါ သရၣ် Doctor သးမုာ်စ့ၢ်ကီး အဝဲဒၣ်ကသးမံစ့ၢ်ကီးလီၤ. အဃိန့ၣ် ပကွဲမုာ်ဘၣ်အဝဲလီၤ. လၢတဟါညါအံၤ ကအဲၣ်ဒိးဟ့ၣ်ခီဟ့ၣ်နီၤဖိသးစၢ်သ့ၣ်တဖၣ် လၢတၢ်မၤလၤကပီၤအတၢ်ဂ့ၢ်ခိၣ်ဖး ဒ်ပတၢ်ဂ့ၢ်ခိၣ်သီဟဲ ဒီးဒိကနၣ်ကစၢ်အကလုၢ်ကထါ ဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါလီၤ. ကဲဖဲပသရၣ်သးဟ့ၣ်လီၤအခါ ပဝဲသ့ၣ်တဖၣ် ပကဒဲးစ့ၢ်ကီးဘၣ်က့ၤနီၤ. ဃ့ဘါထုကဖၣ်. ဒ်ပျၢ်ဧိၤစၢ်ဧိၤအိၣ်လၢပှၤဆူၣ်စုပူၤအသိးန့ၣ် ပှၤသးစၢ်ဖိမ့ၢ်တၢ်ဒ်န့ၣ်အသိးလီၤ. ပှၤလၢအလၢပှဲၤပှဲၤဝဲဒီးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်အဲၣ်ပၢ်ယွၤဧၢ, ပစံးဘျုးက့ၤနၤလီၤ. ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးဒီး ပကဘူၣ်ထီၣ်ဘါထီၣ်ဘၣ်နၤ လၢတၢ်ဘူၣ်တၢ်ဘါအလီၢ်ဒ်သိးအံၤ, အဃိဒီးတၢ်ဘျုးလီၤ. ပမ့ၢ်ကွၢ် ပဝ့ၢ်တီအူတၢ်အိၣ်သးတၢ်မၤအသး, တၢ်လီၢ်တနီၤနီၤ ပဘူၣ်တၢ်ဘါတၢ်, ပၢ်ဧၢ, ပဘူၣ်တၢ်ဘါတၢ်တသ့ဘၣ်, မ့ၢ်လၢထံဒိၣ်နိယွၤ ထံထီၣ်တၢ်ထီၣ်အဃိ, ခဲအံၤပထံၣ်ဘၣ်ဒၣ်တၢ်အိၣ်ဖှိၣ် သၢဖုလွံၢ်ဖု အိၣ်ဒီးတၢ်ဘူၣ်တၢ်ဘါသ့ဝဲ လၢအကျါ ပဆီၣ်ထံသီတၢ်အိၣ်ဖှိၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤ, အဃိဒီးပၢ်ဧၢ, ပတစံးဘျုးက့ၤနၤပအိၣ်သ့ဘၣ်. တၢ်အိၣ်မူမုၢ်နံၤမုၢ်သီခဲကၢၣ် တၢ်ကမၤသးဒီးပှၤ ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ် ပတသ့ၣ်ညါဘၣ်. မုၢ်နံၤမုၢ်သီ ပမ့ၢ်ကွၢ်က့ၤ ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတနံၤအံၤ သိၣ်လိပှၤအသိးလီၤ. တၢ်ကမၤသးဒီးပှၤတမံၤဘၣ်တမံၤ တမျိုးဘၣ်တမျိုး, ခီဖျိလၢတၢ်ဒုးတၢ်ယၤ, ခီဖျိလၢတၢ်သၣ်ဝံၤလီၤဒိ, ခီဖျိလၢသဘာဝဘေးအန္တရာယ်သ့ၣ်တဖၣ်, ခီဖျိလၢဟီၣ်ခိၣ်ကဟူးဝဲလၢန့ၣ်တပူၤလၢအံၤတပူၤ, ဒိၣ်ဒိၣ်အါအါ, ပှၤကညီသ့ၣ်တဖၣ် တနံၤအံၤ တၢ်အဲၣ်လီၤကွံလီၤသးတအိၣ်လၢၤဘၣ်. တၢ်အဲၣ်လီၤကွံလီၤ ဆံးလီၤစှၤလၤဝဲ တၢ်ဒုးတၢ်ယၤသ့ၣ်တဖၣ် ဒ်ယံာ်ဒ်ဒိၣ်ထီၣ် ဒ်အါထီၣ်ဂီၢ်ထီၣ်, ယွၤဧၢ, တၢ်မၤသးသ့ၣ်တဖၣ်အိၣ်ထဲတၢ်လီၤပျံၤလီၤဖုးလီၤ. ဒီးအူဝ့ၢ် ပလဲၤခီဖျိဘၣ်ထံဒိၣ်ဒိယွၤ, ယွၤဘျုးလီၤ. ပဟဲအိၣ်ကတုာ်ဘၣ် လၢစီၤထံးသီတၢ်အိၣ်ဖှိၣ်အဘၢၣ်ကဝီၤပူၤအံၤ, ပတဟဲတဂၤခံဂၤဘၣ်. ပတဟဲဒီဒူၣ်ဒီထၢ မဲာ်ညါ တဲာ်ကတီၤန့ၢ်ပှၤတၢ်အီၣ်တၢ်အီ, တဲာ်ကတီၤန့ၢ်ပှၤတၢ်အိၣ်တၢ်ဆိးအဃိဒီး ပစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ ပစီၤထံးသီ မိၢ်တၢ်အိၣ်ဖှိၣ်အံၤ အသရၣ်ဒိၣ်, ဒီးသရၣ်သမါသ့ၣ်တဖၣ်, ဒီးတၢ်အိၣ်ဖှိၣ်ဖိခိၣ်နၢ်သ့ၣ်တဖၣ် ဒိၣ်တၢ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် လၢတၢ်မၤသးဒ်အံၤအကတီၢ်, အဝဲသ့ၣ်တဖၣ်ပိာ်ထီၣ်သရၣ်ဒိၣ်အခံ, လဲၤသကိးမၤသကိး, ဒီးကျဲးစၢးဝဲအဂ့ၤကတၢၢ်အဃိဒီး ပစံးဘျုးက့ၤနၤလီၤ. မ့ၢ်ပျၢ်ဧိၤစၢ်ဧိၤအဆူၣ်သ့ၣ်တဖၣ်လီၤ. မ့ၢ်ပှၤသ့ၣ်တဖၣ်လၢအိၣ်ဒီးဂံၢ်ဒီးဘါ, မ့ၢ်ပှၤသ့ၣ်တဖၣ်လၢအမ့ၢ်ခါဆူညါခိၣ်နၢ်သ့ၣ်တဖၣ် လၢကဆၢထၢၣ်လၢတၢ်အိၣ်ဖှိၣ်တဖုအံၤအဂီၢ်, ဒီးပထံၣ်ဘၣ်လီၤ အဝဲသ့ၣ်တဖၣ်အတၢ်အိၣ်မူအဂဲၤ, အတၢ်ဟူးတၢ်ဂဲၤ, အတၢ်ပာ်သူၣ်ပာ်သး, အတၢ်ကျဲးစၢး, အတၢ်ပာ်စီဆှံသးသ့ၣ်တဖၣ်အံၤအဖီခိၣ် ပထံၣ်ဘၣ်လီၤ. မုၢ်တနံၤ ကမ့ၢ်ခိၣ်ဒိၣ်နၢ်လဲၢ်သ့ၣ်တဖၣ်လၢတနံၤကဆၢထၢၣ်လၢတၢ်အိၣ်ဖှိၣ်အဂီၢ်, ဒီးလၢထံကီၢ်ဒီးပှၤကလုာ်အဂီၢ်, ယွၤဧၢ, ပသမၢအလီၢ်တအိၣ်ဘၣ်. ယွၤကတဲာ်ကတီၤပာ်န့ၢ်လံ တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ဒ်သိးဒီးကဘၣ်ဆၢထၢၣ်ဝဲ လၢခိၣ်နၢ်အလီၢ် ဒ်အလီၢ်အလီၢ်ဒၣ်ဝဲအဃိဒီးတၢ်ဘျုးလီၤ. တၢ်ဝဲအံၤမ့ၢ်တၢ်လၢ မိၢ်ပၢ်လၢဘၣ်ထွဲဒီးအီၤသ့ၣ်တဖၣ်သိၣ်လိသီလိအီၤ, မ့ၢ်တၢ်လၢသရၣ်သမါ လၢအဘၣ်ထွဲဒီးအီၤလၢသူၣ်ဂ့ၤသးကျိၤသ့ၣ်တဖၣ်, ဒ်အံၤသိၣ်လိမၤယူၤန့ၢ်တၢ်လၢအဝဲသ့ၣ်တဖၣ်အဂီၢ်, အဃိဒီးတနံၤအံၤပထံၣ်ဘၣ်လီၤ. အိၣ်မူဃံလၤဝဲလၢနီၢ်ခိ ဒ်န့ၣ်အသိးလၢနီၢ်သးစ့ၢ်ကီး, ဃံလၤဝဲ ဂ့ၤဝဲအဃိဒီးတၢ်ဘျုးလီၤ. ပဆိၣ်ဂ့ၤပအးလီၤက့ၤ ပသူၣ်ဘီၣ်သးစၢ်သ့ၣ်တဖၣ်အံၤ အတၢ်အိၣ်မူလၢနစုပူၤလီၤ. ဒ်န့ၣ်အသိး ပဖိပလံၤသူၣ်ဘီၣ်သးစၢ်တနီၤ လိၣ်ဘၣ်တၢ်ကဟုကယာ်က့ၤအဝဲသ့ၣ်တဖၣ်, ဒ်သိးဒီးကဟဲက့ၤဆူနဂီၢ်ထံး, ဒ်သိးဒီးကဟဲက့ၤရ့လိာ်မုာ်လိာ်သးဒီးနၤ, အဝဲသ့ၣ်အတၢ်အိၣ်မူအကျဲလၢအလဲၤဝဲ တဘျီဘျီ ဃံလၤဝဲလီၤ. တဘျီဘျီန့ၣ် ယွၤဧၢ, လီၤတဲာ်ကွံာ်ဝဲလီၤ. ဘၣ်နာ်က့ဒီးကစၢ်ယွၤအဲၣ်အဝဲသ့ၣ်တဖၣ်လီၤ. ကစၢ်ယွၤအဲၣ်အဝဲသ့ၣ်တဖၣ်ထဲ အဲၣ်အဝဲသ့ၣ်တဖၣ်အသးသမူ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. အဃိဒီးသးသမူလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, ယွၤဧၢ, ကဟဲက့ၤဃီၤဆူကစၢ်ယွၤအဂီၢ်ထံး, ကဟဲက့ၤရ့လိာ်မုာ်လိာ်သးဒီးမိၢ်ပၢ်သရၣ်သမါ ဒီးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် လၢတၢ်ဘူၣ်တၢ်ဘါလီၢ် ဒ်အံၤအသိးကသ့အဂီၢ်, ပဆၢဂ့ၤဆၢဝါဘၣ်က့ၤစ့ၢ်ကီးလီၤ. ပဖိပလံၤသူၣ်ဘီၣ်သးစၢ်တနီၤနီၤဖံးတၢ်မၤတၢ်, တနီၤနီၤအဝဲသ့ၣ်တဖၣ်မၤလိတၢ်လီၤ. တနီၤနီၤလဲၤဖံးလဲၤမၤတၢ်လၢထံဂၤကီၢ်ဂၤ, လဲၤဖံးလဲၤမၤတၢ်လၢ ထံဂၤကီၢ်ဂၤ, ဒ်သိးလၢတၢ်ဝ့ၢ်အဂုၤအဂၤသ့ၣ်တဖၣ်စ့ၢ်ကီး လဲၤဖံးလဲၤမၤအိၣ်ဝဲ, ဒီးလဲၤဒီးမၤလိမၤဒိးတၢ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဒီးကတြီဃာ်နီၢ်ဃာ်န့ၢ် ကယဲၢ်တၢ်အၢတၢ်သီတၢ်လ့ပစီလၢကဟဲဘၣ်အဝဲသ့ၣ်တဖၣ်ကိးမံၤကိးစ့ၤ, အတၢ်အိၣ်မူကဖျါဃံဖျါလၤဝဲ လၢယွၤဒီးပှၤကညီအမဲာ်ညါ, ဒ်စီၤယိၤသး ဒ်စီၤဒၤနံးယ့လးသ့ၣ်တဖၣ် သိးကသ့အဂီၢ်, ယွၤဧၢ, ပဆၢဂ့ၤဆၢဝါဘၣ်က့ၤစ့ၢ်ကီးအဝဲသ့ၣ်တဖၣ် လၢတၢ်အိၣ်မူလၢအတၢ်လဲၤကဒီးတၢ်ဆူညါ, ယွၤဧၢ, တနံၤအံၤပကထံၣ်ဘၣ်လီၤ. တၢ်အိၣ်သး တၢ်မၤသးသ့ၣ်တဖၣ် လီၤပျံၤလီၤဖုးအမဲာ်ညါဒိၣ်တၢ်တက့ၢ်. လၢ ပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် ပၢ်ဧၢ, ပဒုၣ်ပဒါတအိၣ်လၢယံၤယံၤဘၣ်, အိၣ်ဒၣ်လၢပကပိာ်ကပၤလီၤ. အဃိဒီးပကပူၤဖျဲးဒီး ပဒုၣ်ပဒါလၢအအိၣ်ဘူးဒီးပှၤဒိၣ်တၢ်တက့ၢ်. လၢပတၢ်မ့ၢ်တၢ်ဒ်အမ့ၢ် ပှၤကညီဘျၢထံခဝ့ၡၢၣ်အဖိလံၤသ့ၣ်တဖၣ်အသိး, တနံၤအံၤ ပကအိၣ်ဆၢထၢၣ်ဂၢၢ်ကျၢၤ လၢပတၢ်အိၣ်မူ ဒ်ပမ့ၢ် ပှၤကညီဘျၢထံခဝ့ၡၢၣ်အဖိလံၤသ့ၣ်တဖၣ်အသိးကသ့အဂီၢ်, ယွၤဧၢ, ပအးလီၤပတၢ်အိၣ်မူလၢနစုပူၤလီၤ. ဒီးပဖိပလံၤလၢအလဲၤမၤလိထူကလုာ်ယွၤကထါ လၢဝ့ၢ်တကူၣ် လၢ MIT သ့ၣ်တဖၣ်မ့ၢ်ဂ့ၤစ့ၢ်ကီးအိၣ်ဝဲလီၤ. မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးမ့ၢ်စ့ၢ်ကီး မိၢ်တၢ်အိၣ်ဖှိၣ်အစုဒုၣ်စုတီၤ လၢတနံၤအံၤ ကမၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤတမ့ၢ်ထဲလၢ မိၢ်တၢ်အိၣ်ဖှိၣ်အံၤအပူၤဘၣ်, လၢတၢ်မၤလီၤ တီဘၣ်တတီၤ, ဒီးတနံၤအံၤ မိၢ်တၢ်အိၣ်ဖှိၣ်စ့ၢ်ကီး ဒုးအိၣ်ဖျဲၣ်ထီၣ်ဘၣ် ဖိလံၤလၢသူၣ်ဝ့သးကျိၤဒ်အံၤအဃိဒီး ပစံးဘျုးစံးဖှိၣ်ကစၢ်ဒိၣ်ဒီးမးန့ၣ်လီၤ. ဆိၣ်ဂ့ၤဘၣ်က့ၤပဖိပလံၤသ့ၣ်တဖၣ်လၢလဲၤမၤလိမၤဒိးတၢ် လၢထံဂၤကီၢ်ဂၤခဲလၢာ်စ့ၢ်ကီးန့ၣ်တက့ၢ်. တနံၤအံၤပစံးဘျုးက့ၤနၤဖးဒိၣ်လီၤ. ပမိၢ်တၢ်အိၣ်ဖှိၣ်တဖုအံၤ အိၣ်ဒီးပသရၣ်ဒိၣ်, ဒီးအဟံၣ်ဖိဃီဖိ ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဒီးပအိၣ်ဒီးပသးစၢ်သရၣ် လၢအဖံးထီၣ်ဖီၣ်ထီၣ်သးစၢ်တၢ်ဖံးတၢ်မၤ, အဝဲဒီးအမါသးဘိ ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဒ်သိးကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ ပိာ်မုၣ်ကရၢခိၣ်နၢ်လၢ အတီခိၣ်ရိၣ်မဲလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ခးတၢ်အတၢ်ဖံးတၢ်မၤ, တနံၤအံၤ မိၢ်သ့ၣ်တဖၣ် သရၣ်မုၣ်သ့ၣ်တဖၣ် လၢအဆၢထၢၣ်လၢ Sunday School ဆၢထၢၣ်လၢတနံၤအံၤ လၢမုၢ်ကၠိကၠိသ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်, ဒီးတနံၤအံၤ ပှၤလၢအမၤသကိးလဲၤသကိး မူသကိးလၢတၢ်အိၣ်ဖှိၣ်အံၤအဂီၢ်, ဒ်အမ့ၢ်ကရၢခိၣ်ကရၢနၢ်သ့ၣ်တဖၣ်မ့ၢ်ဂ့ၤ, နဲၣ်ရွဲၣ်သ့ၣ်တဖၣ်မ့ၢ်ဂ့ၤ, သဲးထီၣ်သ့ၣ်တဖၣ်မ့ၢ်ဂ့ၤ, ပှၤပၢၤစ့ပှၤဆဲးစ့ အိၣ်ဒီးခိၣ်နၢ်တဂၤဘၣ်တဂၤ, လၢတနံၤအံၤမၤသကိးတၢ်ခဲလၢာ် ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, တနံၤအံၤပထံၣ်ဘၣ်လီၤ အဝဲသ့ၣ်တဖၣ်လဲၤသကိး လၢတၢ်ဃူတၢ်ဖိးလၢတၢ်အဲၣ်တၢ်ကွံ, ဒီးပထံၣ်ဘၣ်တၢ်အိၣ်ဖှိၣ်အံၤန့ၣ် မူထီၣ်ဂဲၤထီၣ်ဒိၣ်ထီၣ်အါထီၣ်, ဒိၣ်ထီၣ် မူထီၣ်ဂဲၤထီၣ် ဒိးန့ၢ်အါန့ၢ်ဒ်အံၤလီၤ. ယွၤဧၢ, ပဆၢဂ့ၤဆၢဝါဘၣ်က့ၤ စးထီၣ်လၢပသရၣ်ဒိၣ်ဃုာ်ဒီး ပှၤဒီးဖံးသကိးမၤသကိးတၢ်လၢတၢ်အိၣ်ဖှိၣ်လၢလီၢ်ကျဲလၢသနဒၤဝဲ, ယွၤကဆိၣ်ဂ့ၤဘၣ်အဝဲသ့ၣ်, ဒီးကဒိးသူၣ်လီၤဘၣ်သးလၢကစၢ်ယွၤ ဂ့ၤန့ၢ်ဒိၣ်န့ၢ်အါန့ၢ်ဒ်အံၤလီၤကသ့မၤစၢၤနက့ၤ. ဆိၣ်ဂ့ၤဘၣ်က့ၤ ပသရၣ် Doctor သးမုာ် ဒီးဟံၣ်ဖိဃီဖိ, ဒီးအတၢ်သးခုကစီၣ်အတၢ်ဖံးတၢ်မၤ, တနံၤအံၤလၢကရူၢ်ယဲၢ်တၢ်ဖံးတၢ်မၤ, ဘၣ်လဲၤဝဲ ဘၣ်မၤဝဲ လီၤဘှံးလီၤတီၤပဲာ်ပါ, ဒီးဟံၣ်ဃီစ့ၢ်ကီးဘၣ်ဆၢထၢၣ်ဝဲဒ်ပၢ်တဂၤအသိး, ဘၣ်မၤဝဲ, လိၣ်ဘၣ်တၢ်အိၣ်ဆူၣ်ချ့ လိၣ်ဘၣ်တၢ်ဂံၢ်တၢ်ဘါ, ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤအီၤလၢတၢ်အိၣ်မူဆူညါစ့ၢ်ကီးန့ၣ်တက့ၢ်. တနံၤအံၤ ကမျၢၢ်လၢဟဲဘူၣ်ဟဲဘါတၢ်သ့ၣ်တဖၣ် နကဆိၣ်ဂ့ၤဆိၣ်ဝါဘၣ်တဂၤဘၣ်တဂၤ, အတၢ်လိၣ်အိၣ်ဝဲဒ်လဲၣ် နထံၣ်လီၤ နသ့ၣ်ညါနီၤ, တၢ်လၢအလိၣ်ဒီးလၢနီၢ်ခိ, တၢ်လၢအလိၣ်ဒီးလၢနီၢ်သး, ကစၢ်ယွၤကမၤလၢမၤပှဲၤန့ၢ်ဘၣ်တက့ၢ်. တနံၤအံၤ ပှၤဘၣ်ဆူးဘၣ်ဆါလၢအကျါ, ပမိၢ်ပဖံသးပှၢ်တဂၤလၢတၢ်ဆိကမိၣ်အပူၤ, ဘၣ်လဲၤထီၣ်တၢ်ဆူးဟံၣ်တၢ်ဆါဟံၣ်, ကစၢ်ယွၤကတဲာ်ကတီၤန့ၢ်ဘၣ် တၢ်လၢအဝဲဒၣ်အဂီၢ်, ဒ်န့ၣ်အသိး ဖိဒိၣ်မုၣ်လၢအဘၣ်ဃးဒီးယၤတဂၤစ့ၢ်ကီး, ခဲအံၤဟဲလီၤဆူတီအူ, ခီဖျိလၢအပှံာ်ဖးဒ့ထီၣ်အဃိဒီး ဘၣ်ထီၣ်တၢ်ဆါဟံၣ်ဆါ, ဟဲလီၤလၢချၢၣ်လၢ်, အဃိဒီးဘၣ်ကူစါယါဘျါအသး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးကဘျုးက့ၤဘျါက့ၤဝဲ, ဒီးတၢ်ဒိၣ်တၢ်မုၢ်တနံၤအံၤမ့ၢ်ဒၣ်တၢ်မနုၤလဲၣ်, ခီဖျိလၢထံဒိၣ်နိယွၤအဃိဒီး, တနံၤအံၤပှၤဘၣ်ကီဘၣ်ခဲသ့ၣ်တဖၣ် အိၣ်ဝဲအါမး, ဒီးဘၣ်ဟဲထီၣ်အိၣ်လၢတၢ်ပူၤဖျဲးအလီၢ်, ဒီးလၢတၢ်ပူၤဖျဲးအလီၢ်ဟဲထီၣ်အိၣ်ဝဲန့ၣ်ဒီး ပထံၣ်ဘၣ်လီၤ ဟံၣ်ဃီအိၣ်တ့ၢ်လၢ ထံကျါနိကျါ, ဒီးဟံၣ်ဃီတနီၤနီၤအပူၤန့ၣ် တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ် ဘၣ်တၢ်ဃုာ်န့ၢ် ဟံးန့ၢ်အီၤအါမး ပနၢ်ဟူဘၣ်, ဒီးလၢအကျါပဟံးစ့ၢ်ကီး, ဒီးမ်သုတကဲထီၣ်တၢ်ဒ်အံၤတဂ့ၤအဂီၢ်, ဒီးမ်ကမ့ၢ်ဒၣ်ဒ်တၢ်ဘၣ်နသးအဂီၢ်, ယွၤဧၢ, ပအးလီၤစ့ၢ်ကီး ပဟံၣ်ဃီလၢအိၣ်လၢထံကျါသ့ၣ်တဖၣ်, ဃုာ်ဒီးဖိလံၤပျဲၢ်ဘီၣ်လၢဟဲထီၣ်အိၣ်လၢကူခိၣ်သ့ၣ်တဖၣ်စ့ၢ်ကီး, ယွၤကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ် ဒီးကအိၣ်ဆူၣ်ချ့ကအိၣ်ဂံၢ်ဘါ, လၢအကျါ ဖိဆံးသ့ၣ်တဖၣ်ကအိၣ်ဝဲ, ကိးစံးလၢအီနုၢ်ထံသ့ၣ်တဖၣ်စ့ၢ်ကီးကအိၣ်ဝဲ, မိၢ်လၢအိၣ်ဒီးဟုသၣ်သ့ၣ်တဖၣ်စ့ၢ်ကီးကအိၣ်ဝဲ, ဖံဖုလၢအသူၣ်က့သးပှၢ် လဲၤတကဲက့ၤတကဲသ့ၣ်တဖၣ်, တနီၤနီၤ အဝဲသ့ၣ်တဖၣ် ကလံၤဒိအဝဲသ့ၣ်တဖၣ် ပာ်အိၣ်လၢလီၢ်မံခိၣ်သ့ၣ်တဖၣ်စ့ၢ်ကီးကအိၣ်ဝဲ, ကစၢ်ဧၢ, နကဆိၣ်ဂ့ၤဆိၣ်ဝါ နကတဲာ်ကတီၤန့ၢ်က့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ် လဲၤတၢ်လဲၤခီဖျိဒ်အံၤအဖီခိၣ်န့ၣ် ပထံၣ်ဘၣ်ဝဲကသ့ၣ်ညါဘၣ်ဝဲလၢ ကစၢ်ယွၤမ့ၢ်ကစၢ်လၢအဂ့ၤဝဲလီၤ. ကစၢ်ယွၤမ့ၢ်ကစၢ်လၢအမၤပူၤမၤဖျဲးပှၤလီၤ. ကစၢ်ယွၤမ့ၢ်ကစၢ်လၢအအုၣ်က့ၤခီၣ်က့ၤပှၤ, ဒီးတဒုးပှၤဆူတၢ်ဟးဂူာ်ဟးဂီၤဘၣ်လီၤ. ဒုးဘၣ်က့ၤသးလၢနၤတဂၤဘၣ်တဂၤ, ပဆၢဂ့ၤဆၢဝါဘၣ်က့ၤလီၤ. လၢအကျါပနၢ်ဟူဘၣ်စ့ၢ်ကီးပှၤတနီၤနီၤ တအီၣ်ဘၣ်မ့ၤတအီၣ်ဘၣ်ထံအိၣ်ခံသီသၢသီအိၣ်ဝဲလီၤ. နကလဲၤကီလီၤ. မ့ၢ်ဂ့ၢ်ဒ်လဲၣ်, ထံဆူၣ်ထံဒိၣ် ဒီးတၢ်ဖိတၢ်လံၤတၢ်ပီးတၢ်လီလၢကဲးစဲးယ့ တကပၤစ့ၢ်ကီးန့ၣ် တနံၤပမ့ၢ်ကွၢ်ဒီးအဂံၢ်စၢ်ဘါစၢ်, ပှၤဒ်အံၤအသိးသ့ၣ်တဖၣ် ပၢ်ဧၢ, သ့ၣ်နီၣ်ဘၣ်က့ၤအဝဲသ့ၣ်လီၤ. တဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်, ဒီးအဝဲသ့ၣ်တဖၣ်စ့ၢ်ကီးကထူၣ်ဖျဲးထီၣ်ဘၣ်ကွံာ်ဝဲလၢတၢ်နးတၢ်ဖှီၣ်တၢ်ကီတၢ်ခဲဒ်အံၤအသိးကသ့အဂီၢ်, ယွၤဧၢ, မၤစၢၤဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. တၢ်အဲၣ်ပၢ်ဧၢ, ပစံးဘျုးက့ၤနၤလီၤ. ဒ်နမ့ၢ်ကစၢ်လၢအဲၣ်ပှၤကွံပှၤ, ဒ်တနံၤအံၤနကလုၢ်ကထါလၢအသိၣ်လိပှၤလီၤ. စီၤနိအၤမ့ၢ်ပှၤလၢအလဲၤတၢ်ဒီးယွၤလီၤ. မ့ၢ်ပှၤသ့ၣ်တဖၣ်လၢ မ့ၢ်ပှၤလၢအတီအလိၤလီၤ. ဒီးမ့ၢ်ပှၤတဂၤလၢအအဲၣ်ဖိအဲၣ်လံၤ, ဒီးမ့ၢ်ပှၤလၢအဆှၢအဖိအလံၤလၢထူကျဲယွၤကျဲ, ဒီးလၢတၢ်မ့ၢ်တၢ်တီအကျဲ, ဒ်သိးဒီးအတၢ်အိၣ်မူကဃံဝဲလၤဝဲအဂီၢ်န့ၣ်, တနံၤအံၤ မ့ၢ်တၢ်ကစီၣ်သိၣ်လိပှၤလီၤ. အဃိဒီးပစံးဘျုးက့ၤနၤလီၤ. ပနၢ်ဟူပတၢ်ကစီၣ်အံၤ, မ်ပသုတသးပ့ၤနီၣ်ကွံာ်တဂ့ၤ, ပကစိာ်မူစိာ်ဂဲၤအီၤဒိၣ်တၢ်တက့ၢ်. တနံၤအံၤ တၢ်အကါဒိၣ်ကတၢၢ်လၢတနံၤအံၤ ပကဘၣ်စိာ်မူစိာ်ဂဲၤဟံးဃာ် ပၢၤဃာ် မူထွဲမၤထွဲန့ၣ် မ့ၢ်ဒၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပဘၣ်အိၣ်ဒီးတၢ်ဃူတၢ်ဖိး, ပဘၣ်အိၣ်ဒီးတၢ်လဲၤလၢညါလိာ်သး, ဒ်ကစၢ်ခရံာ်မၢလိာ်တ့ၢ်ဝဲတၢ်မၤလိခံထံၣ်အံၤန့ၣ်, ပကမူထွဲမၤထွဲကျဲးစၢးထွဲ ဒီးပကမ့ၢ်ပှၤသ့ၣ်တဖၣ်လၢ တနံၤအံၤကဲထီၣ်တၢ်ကပီၤလၢ ဟီၣ်ခိၣ်ဖိသ့ၣ်တဖၣ်ခဲလၢာ်ကသ့အဂီၢ်န့ၣ်, တနံၤအံၤ တၢ်သးဝံၣ်စ့ၢ်ကီးဆီၣ်ထွဲပှၤလီၤ. အဃိဒီး ကမ့ၢ်ခရံာ်အတၢ်ကပီၤသ့ၣ်တဖၣ် လၢပကပီၤထီၣ်လၢပလီၢ်ပကျဲသနာ်ဝဲ, ဒ်သိးဒီးယွၤလၤကပီၤကအိၣ်ဖျါထီၣ်, ယွၤမံၤကဘၣ်တၢ်စံးထီၣ်ပတြၢၤအီၤ, ဒီးဒိၣ်တၢ်တက့ၢ် ခီဖျိလၢပတၢ်အိၣ်မူအဃိဒီး ပှၤကထံၣ်န့ၢ်ဘၣ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်ကသ့ကန့ၢ်အဂီၢ်, ကစၢ်ယွၤဧၢ, တူၢ်လိာ်ဘၣ်ပှၤန့ၣ်တက့ၢ်. ပဃ့တၢ်လၢနၤန့ၣ်ဒီး တနံၤအံၤ တၢ်အိၣ်ဖှိၣ်အတၢ်လိၤ, ဃုာ်ဒီးကရူၢ်ကရၢ လၢအဘၣ်ဃးဒီးတၢ်အိၣ်ဖှိၣ်လၢတၢ်ဖံးသကိးမၤသကိးတၢ်လိၤ, ဃုာ်ဒီးလၢတၢ်သးခုကစီၣ်အပျီအလီၢ်ကျဲတၢ်လိၤ, ဒီးတနံၤအံၤ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်အတၢ်လိၤ မ့ၢ်တၢ်ဒ်လဲၣ်. တအိၣ်တဒၢလၢနမဲာ်ဘၣ်. ယွၤဧၢ, ဆိၣ်ဂ့ၤဆိၣ်ဝါဘၣ်က့ၤ ပဝဲသ့ၣ်တဖၣ်လၢပတၢ်အိၣ်မူ လၢပကလဲၤကဒီးတၢ်ဆူညါ, လၢပဂံၢ်ပဘါပလဲၤတၢ်တသ့ဘၣ်, လၢပတၢ်ကူၣ်ထီၣ်ဖးလီၤ, လၢပတၢ်ထူးတၢ်တီၤ, တၢ်လၢအအိၣ်ဒီးပှၤအဖီခိၣ်န့ၣ်, တနံၤအံၤ ပသန့ၤလီၤပသးတသ့ဘၣ်. ပသန့ၤလီၤပသးသ့တၢ်မ့ၢ်ဒၣ်ထဲလၢနၤလီၤ. အဃိဒီးပကမ့ၢ်ပှၤသ့ၣ်တဖၣ်လၢအသန့ၤသးလၢနၤ, လဲၤတၢ်ဒီးနၤ, ပာ်ဒိၣ်နၤလၢပတၢ်အိၣ်မူကျဲခဲလၢာ်, ဒ်နမ့ၢ်ကစၢ်လၢအလၢပှဲၤဝဲဒီးတၢ်ဆိၣ်ဂ့ၤဆိၣ်ဝါခဲလၢာ်အသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢတနံၤအံၤ အိၣ်မူ လဲၤတၢ်ဒီးနၤ, ဘျုးပသးလၢနၤ, ဒီးအးလီၤပသးလၢနၤ, လၢပကလဲၤဒီးတၢ်ဆူညါကသ့အဂီၢ်, ယွၤဧၢ, ပအးလီၤက့ၤပတၢ်အိၣ်မူလၢနၤလီၤ. ဆိၣ်ဂ့ၤပၢဆှၢလၢ်ဘၣ်ပှၤ ဒ်တၢ်ဘၣ်နသးတက့ၢ်. ပျၢ်ကွံာ်န့ၢ်မ့ၢ်ကယဲၢ်ပတၢ်စံးဘၣ်ဆၣ်, ပျၢ်ကွံာ်န့ၢ်မ့ၢ်ကယဲၢ်ပတၢ်ဒဲးဒိးဘၣ်တၢ်သရူးတၢ်ကမၣ်, ဒီးဆိၣ်ဂ့ၤဆှၢကဒီးပှၤလၢပတၢ်အိၣ်မူဆူညါဒ်တၢ်ဘၣ်နသး, မ့ၢ်ပတၢ်ဃ့ညါနၤ, မ့ၢ်ပတၢ်စံးဘျုးက့ၤနၤ, ဒိးအးလီၤက့ၤပသးပနီၢ်ခိပတၢ်အိၣ်မူတၢ်လၢအအိၣ်ဒီးပှၤသ့ၣ်တဖၣ်အံၤလၢနစုပူၤ, ခီဖျိထဲလၢနဖိခွါယ့ၣ်ၡူးခရံာ်မံၤအဃိန့ၣ်လီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. စၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, မ်ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ခီဖျိလၢပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသးလၢကစၢ်ကလုၢ်ကထါအဃိဒီး, ခရံာ်အတၢ်မၤနၢၤ, ခရံာ်အတၢ်ဃူတၢ်ဖိး, ကမ့ၢ်ပတၢ်လၢတၢ်ပှဲၤပတၢ်န့ၢ်သါ, ဒီးတၢ်အိၣ်မူဆူညါလၢပကလဲၤသကိးတၢ်အံၤ ကမ့ၢ်တၢ်အိၣ်မူလၢလဲၤတၢ်လၢကစၢ်ကလုၢ်ကထါအပူၤကသ့. ကစၢ်ဧၢ, နကဆိၣ်ဂ့ၤဘၣ်ကစၢ်ဖိမုၣ်သးစၢ်ဖိခွါသးစၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, စးထီၣ်လၢသးစၢ်တၢ်အိၣ်ဖှိၣ်သရၣ်ဃုာ်ဒီးဟံၣ်ဖိဃီဖိ, ဒီးတဟါညါအံၤ ပသရၣ်ဒကထၢသးမုာ်ဒီးဟံၣ်ဖိဃီဖိ, ဒီးတဟါညါအံၤ ပှၤလၢဘူၣ်သကိးဘါသကိးတၢ်လၢသရိာ်စိမိၤပူၤမ့ၢ်ဂ့ၤ, ပှၤလၢဘူၣ်သကိးဘါသကိးတၢ်ဒီးပှၤလၢ line connection ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်, ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢကဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤအတၢ်က့ၤလီၤသ့ၣ်တဖၣ်ခဲလၢာ်ခဲဆ့, ယွၤကဒီတဒၢအဝဲသ့ၣ်တဖၣ်, ဒီးကအံးထွဲကွၢ်ထွဲအဝဲသ့ၣ်တဖၣ်, တၢ်အိၣ်မူလၢမၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး.